Hello hello အိၣ်ဆူၣ်အိၣ်ချ့ကိးဂၤဒဲးနီၤ. အကနၣ်ဒုးကနၣ်သုအဝဲ Donald Trump တဲဒၣ်စဲးဖိမ့ၢ်နီၤ ခီဒံး ယက က့ၤရံက့ၤတၢ်ဂီၤမူဖဲစဲး Moments ago, I also signed an executive order to dramatically increase production of critical minerals and rare earths. It's a big thing in this country. And as you know, we're also signing agreements in various locations to unlock rare earths and minerals and lots of other things all over the world. But in particular, Ukraine, we're doing very well with regard to Ukraine and Russia. And one of the things we are doing is signing a deal very shortly with respect to rare earths with Ukraine, which they have a tremendous value in rare earth, and we appreciate that. And we spoke yesterday with, as you know, President Putin and President Zelensky, and we would love to see that come to an end, and I think we're doing pretty well in that regard. So hopefully we can save thousands of people a week from dying. That's what it's all about. They're dying. Okay, အဝဲဒၣ် pretty well, pretty well, okay နီၤ. ဖဲအံၤန့ၣ် တမူတကိးသ့ၣ်အဝဲ ကမၤဘၣ်တၢ်ဂီၤမူတဘိ ကဲ ဖဲမ့ၢ်ကနထံၣ်ဝဲဒၣ်လံနီၤ Donald Trump ကတဲဝဲဒၣ် ကဲ ပကတဲတၢ်ဂ့ၢ်တခါညါ ပကတဲတဘိ ပကတဲဒၣ်ဘၣ်ဃးလၢ Russia လၢ Ukraine လီၤ. တဝံၤဒံးဘၣ်နီၤ တဝံၤဒံးဘၣ်လၢပဘၣ်တဲနီၢ်သးလီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် ဖဲမ့ၢ်က Donald Trump တဲဝဲဒၣ် အဝဲ sign ဝဲဒၣ် အဝဲဒၣ် executive order ဘၣ်ဃးဝဲဒၣ်လၢကမၤဝဲဒၣ်တၢ်အၢၣ်လီၤအီလီၤဒီး Ukraine ဘၣ်ဃးဝဲဒၣ်လၢတၢ်ခူၣ်လၢခူၣ်လ့ rare earth န့ၣ်လီၤ. အမဲရကၤလိၣ်ဘၣ်ဝဲဒၣ် rare earth ဒိၣ်မး. အမဲရကၤ rare earth ဘၣ်အိၣ်ဘၣ်ဆၣ်သနာ်က့န့ၣ် အတၢ်တလၢတလီဝဲဒၣ်လၢအကစၢ်ဂီၢ်လၢ အကတ့ထီၣ်ဝဲဒၣ် technology မနုၤမတၤသ့ၣ်တဖၣ်န့ၣ်ဘၣ်. အဖီခိၣ်န့ၣ်ဒီးထံၣ်ဘၣ်ဝဲဒၣ်လၢ Ukraine အကီၢ်န့ၣ် အိၣ်ဝဲဒၣ်ဒီး rare earth ဒီးအိၣ်ဝဲဒၣ်ဒီးတဘျုးကလုာ်ညါနီၤ ထး ပကတဲလၢ ဂၤသ့ၣ်မနုၤသ့ၣ် mine သ့ၣ်တဖၣ်န့ၣ်မ့ၢ်နီၤ အိၣ်ဒီဒူၣ်ညါ လၢအမဲရကၤလိၣ်ဘၣ်အဃိန့ၣ် ဒ်သိးပတဲနသးလၢအပူၤကွံာ်န့ၣ် Zelensky တတဲအါပိၢ်အါတၢ်ဘၣ်. Zelensky အၢၣ်လီၤလၢအဝဲမၤသ့လီၤ. 50 50, 50 50 နီၤန့ၢ်လိာ်သး အဝဲအမဲရကၤဟီဒုဒီးကဘၣ်ယ့လီၤဝဲ တၢ်ဖိတၢ်လံၤပှၤမၤတၢ်ဖိဒီးဆါမ့ၢ်ဝံၤဘျီဒုဒီး ကဘၣ်နီၤန့ၢ်လိာ်သးဒီး Ukraine 50 50 မျးကယၤန့ၣ်လီၤ. ဒီးမုၢ်ဟးထီၣ် မုၢ်ဟးထီၣ်ခဲကအုန့ၣ် ခိၣ်နၢ်ဒိၣ်ဒိၣ်ထီထီသ့ၣ်တဖၣ်န့ၣ် ကလဲၤထံၣ်လိာ်အသးလၢ Saudi အမဲရကၤခၢၣ်စး ဒီး Ukraine ခၢၣ်စး တဲဝဲဒၣ်လၢက sign ဝဲဒၣ်မ့ၢ်နီၤ ဘၣ်ဃးဝဲကစးထီၣ် sign လီၤဝဲဒၣ် ဘၣ်ဃးဒီးတၢ်ခူၣ်လၢခူၣ်လ့တခါအံၤန့ၣ်လီၤ. ဒီးပမ့ၢ်က့ၤကွၢ်ကဒါက့ၤန့ၣ် သမူသကိးသ့ၣ်နီၤ က sign နီၤ ကခူၣ်လၢခူၣ်လ့န့ၣ် က sign လီၤလီၤ. ဒီးဘၣ်သ့ၣ်တယံာ်ဘၣ်စ့ၢ်ကီးဒီး က sign ဒီးဝဲဒၣ်ဒီးလၢ ကဟံးပၢ control ဝဲဒၣ် Ukraine အ nuclear power plant Zaporizhzhia န့ၣ်ဧါ ပတသ့ၣ်ညါဘၣ် ဘၣ်မနုၤဃိလဲၣ် ခဲကဲန့ၣ် အိၣ်ဝဲဒၣ်လၢ လၢပကတဲလၢတၢ်ကတိၤသကိးဝဲဒၣ်အဖၢမုၢ်မ့ၢ်နီၤ. ပမ့ၢ်က့ၤကွၢ်ကဒါက့ၤဒီး တၢ်ပတုာ်တၢ်ခးသီ 30 လၢ Russia ဒီး Ukraine န့ၣ် ကဲထီၣ်လံဧါ တကဲထီၣ်ဒံးဘၣ်. မ့ၢ်တဲန့ၣ် လၢအခီၣ်ထံးခါန့ၣ် အပီၣ်ဖျါထီၣ်ဂီၤတစဲးဖိဒ်သိးလၢ နအိၣ်လၢတၢ်ခံးကျါ နထံၣ်ဂီၤတၢ်ကပီၤဟဲဖျိထီၣ်ဂီၤပူၤဆူၣ်ပူၤဆူၣ် အလီၤဂာ်ဒ်အံၤဒ်နးထီၣ် လၢအတညီဘၣ်စ့ၢ်. သနာ်က့ ဒ်လဲၣ်ဒ်ကဲထီၣ်ဂ့ၤ တကဲထီၣ်ဂ့ၤန့ၣ် တၢ်လၢ Trump ဟီဒ်န့ၣ် အါတက့ၢ်န့ၣ် အဝဲခိးစနါဆိအသး အခိးစနါဆိအသးလၢ အဝဲမ့ၢ်ကတိၤတၢ်သ့ၣ်မနုၤသ့ၣ်အီၤန့ၣ် နဘၣ်ပလီၢ်နသးလၢ နီၣ်ဂံၢ်နီၣ်ဒွးမ့ၢ်ဂ့ၤ တၢ်ကတိၤသ့ၣ်တဖၣ်ဒီးအခီပညီန့ၣ် အါတက့ၢ်အဝဲမ့ၢ်ကတိၤတၢ်အိၣ်ဒီးအပိၢ်မ့ၢ်နီၤ. အဝဲမ့ၢ်တဲဝဲဒၣ်လၢ ညီညီအသူတၢ်ကတိၤ pretty well အမ့ၢ်တဲဝဲ pretty well န့ၣ် တၢ်လၢ pretty well န့ၣ် ဂ့ၤလံမ့ၢ်နီၤ. နီၢ်ကီၢ်န့ၣ် တမ့ၢ်လၢ very well ဘၣ် pretty well န့ၣ်ဒီး အိၣ်ဝဲဒၣ်လၢ very well အဖီလာ်တစဲးဖိ. သနာ်က့ မ့မ့ၢ်လၢ Donald Trump အဝဲအတၢ်ကတိၤအခီပညီန့ၣ် အဝဲညီနုၢ်ကတိၤတၢ်ဒီးအပိၢ်အဃိသတးန့ၣ် အမ့ၢ်တဲဝဲဒၣ် pretty well န့ၣ် နဘၣ်သ့ၣ်ညါတၢ်ဝဲအံၤန့ၣ် အစံးတဖံးဒံးဘၣ် တၢ်ကီတၢ်ခဲအိၣ်ဒံး problem အိၣ်ဒံး issue အိၣ်ဒံး. အမ့ၢ်တဲဝဲဒၣ်လၢ excellent နီၢ်ကီၢ်တၢ်လၢ excellent န့ၣ် ကဖးဂ့ၤလံ. သနာ်က့ မ့မ့ၢ်လၢ Donald Trump မ့ၢ်တဲဝဲ excellence န့ၣ် မ့မ့ၢ်လၢအခီပညီန့ၣ် နဘၣ်သ့ၣ်ညါလၢ တၢ်ဝဲန့ၣ် အဝဲဒၣ်အိၣ်ဝဲဒၣ်လၢ Turkey အဖီခိၣ်, အဝဲတၢ်မုၢ်လၢ်အိၣ်, မ့ၢ်တဲဝဲဒၣ်လၢအဝဲ successfully နီၤ achievement အိၣ်ထီၣ်ဝဲဒၣ်လံအီၤဒ်န့ၣ် အခီပညီဒ်န့ၣ် လၢပှဲၤလံ ကဲထီၣ်လိၣ်ထီၣ်လံမ့ၢ်နီၤ တၢ်မၤနၢၤတုၤဃီၤလံ. သနာ်က့ဒီး မ့မ့ၢ်လၢအဝဲ န့ၣ်မးဒီးကတဲဝဲလၢ အဝဲအံၤပှၤမၤတသ့နီတဂၤဘၣ် ယမၤသ့. အဃိသတးန့ၣ်ဒီး ပမ့ၢ်ကတဲဝဲဒၣ်လၢတကဲထီၣ်ဒံးဘၣ်န့ၣ် ခဲခဲအံၤပကကွၢ်ဝဲဒၣ်နီၤ ယကဒုးနဲၣ်တၢ်ဂီၤတဘ့ၣ် အပူၤကွံာ်လီၤနီၤ ဖဲမနၤမဟါဂီၤခီန့ၣ်လီၤ. အဝဲ လၢအိၣ်ဖျီ ဒုးနဲၣ်သုဝဲခိၣ်အဘ့ၣ်နီၤ အပူၤကွံာ်လီၤ မနၤမဟါန့ၣ်နီၤ အဝဲ Ukraine ဒီး Russia ခးလိာ်သးဆူၣ်မး ဒီးလၢ Ukraine န့ၣ် Russia ခးအီၤဆူၣ်အဖီခိၣ်န့ၣ် အဝဲန့ၣ်တအိၣ်ဃိဒိၣ်ဘၣ်နီၤ ခးခိၣ်ခံလီၤ. သနာ်က့ခဲအံၤပကတဲဆိဝဲဒၣ်လၢ နမ့ၢ်ကွၢ်ဝဲဒၣ်ဒီး မၤရှး21 သီနီၤအံၤ မၤရှး21 သီ 1:16 နီၤ အဝဲအံၤ Ukraine အကီၢ်နီၤ တၢ်တဘ့ၣ် Ukraine အကီၢ်ဒီး နမ့ၢ်ထံၣ်ဝဲဒၣ်တၢ်ဂီၤဂီၤတဖၣ်အံၤန့ၣ် အ state တအိၣ်ဝဲတဘ့ၣ်တဘ့ၣ်ဘ့ၣ်ဘ့ၣ်ယါ သနာ်က့မုၢ်ထီၣ်အိၣ်လံန့ၣ်ဧါ ညီညီလၢတၢ်ဒုးအိၣ်ဝဲဒၣ် front line ဒီးအဝဲကလံၤစိးဖဲတၢ်တဖၣ်အံၤ သနာ်က့အဝဲ Russia ခးဝဲဒၣ် Ukraine န့ၣ် တၢ်တဖၣ်အံၤမ့ၢ်နီၤ အဃိန့ၣ် မ့ၢ်တဲန့ၣ် တဝးဘျဲၣ်ညါ မ့ၢ်တဲတဝးအိၣ်ဒံးဖဲ ပကတဲလဲၣ်ဒၣ်အံၤ 75% 75% အဃိန့ၣ် အိၣ်တ့ၢ်က့ၤလၢခံပူၤ ကီၢ်ရ့ၣ်ဧါ ကီၢ်စဲၣ်ဧါ န့ၣ်လံ ခြောက် ဃုဘ့ၣ်နွံဘ့ၣ်အံၤလီၤ. တၢ်ဃုက့ၤနွံက့ၤလီၤ တဘၣ်ဝဲဒၣ်ဒီးအဝဲဒၣ် Russia အမျိာ် တဘၣ်ဝဲဒၣ်ဒီး Russia အကျိချံဘၣ်မ့ၢ်နီၤ. အဃိန့ၣ် တၢ်တဖၣ်အံၤန့ၣ် နီၢ်ကီၢ်ဒီးတၢ်ဒုးန့ၣ် အိၣ်ဒၣ်ဖဲလီၤတတုၤဘၣ်လၢအံၤန့ၣ် ခူဝ့ၢ်မ့ၢ်နီၤ ဝ့ၢ်ခိၣ်ဝဲဒၣ်ဖဲအံၤ ဝ့ၢ်ခိၣ်ဝဲဒၣ်ဖဲအံၤ သနာ်က့ဒုး ဖဲမဟါတနံၤန့ၣ် မၤရှး21 သီအံၤနီၤ အဝဲအံၤ Russia ခးဝဲဒၣ် Ukraine ကီၢ်န့ၣ် ဘူးကဘၣ်ညါဒီဘ့ၣ်ညါနကွၢ်အံၤ အိၣ်က့ၤလၢတကဲးဖိလီၤ ပမ့ၢ်တဲန့ၣ်မ့ၢ်နီၤ. အဝဲအံၤမ့ၢ် 30 day ceasefire ကဲထီၣ်ဧါ တကဲထီၣ်ဧါ. မ့ၢ်အကကဲထီၣ်ဒီး ကမ့ၢ်သး ပကထံၣ်ဒီးတၢ်ကပီၤကဲးကဲးလံ. အဖိစါလၢတထံၣ်ဒံးဘၣ်စါအီၤ ဒီးဘၣ်မနုၤဃိလဲၣ် တၢ်ခးပသံတၢ်တဘၢဘၢအံၤ အဝဲပှၤလၢအဲၣ်ဒိးမၤဝဲဒၣ် ceasefire န့ၣ် အခးတၢ်ဒ်ယၤ ဘၣ်မနုၤဃိလဲၣ် Putin တဲဝဲဒၣ် အဝဲ talk talk fight fight မ့ၢ်နီၤ တဲခီခီခးခီခီ တၢ်အံၤဘၣ်မ့ၢ်ဒၣ်တဲခီခီခးခီ နာ်က့န့ၣ် အဝဲ အါတက့ၢ်တၢ်ကစီၣ်န့ၣ် တဲဝဲဒၣ်လၢ အဖျါသးလၢ Putin န့ၣ် မ့ၢ်အတအဲၣ်ဒိးကတိၤ ceasefire ဘၣ် တအဲၣ်ဒိးမၤဝံၤ တအဲၣ်ဒိးဒုးတၢ်လီၤ. ဘၣ်မနုၤလဲၣ် အဝဲန့ၣ် အဂံၢ်ဆူၣ်မ့ၢ် အမ့ၢ်ဒုးဝဲန့ၣ်ကန့ၢ်ဒံး အမ့ၢ်ဒုးဝဲန့ၣ်ကန့ၢ်ဒံး အမ့ၢ်ဒုးဝဲန့ၣ်ကန့ၢ်အါထီၣ်ဒံး ဟီၣ်ခိၣ်ဒံးကွ့ၢ်ကွ့ၢ်ကွ့ၢ်မ့ၢ်နီၤ လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲပကတဲလၢ Ukraine န့ၣ် ပူၤကွံာ်ခံနွံ မ့ၢ်တဲန့ၣ် ပူၤကွံာ်ခံနွံလံ ceasefire တကဲထီၣ်ဒံးဘၣ်. တဲခံသၢ အဝဲဒၣ် Marco Rubio လဲၤလီၤဝဲဒၣ်လၢ Saudi လဲၤထံၣ်လိာ်သးဒီး Zelensky အပှၤနီၤ ဒ်သိးပတဲန့ၣ် အပှၤတကိး အပှၤထံၣ်လိာ်သးဖဲ Saudi န့ၣ် Ukraine တတဲအပိၢ်အါတၢ်ဘၣ်နီၤ အမဲရကၤမၢဝဲဒၣ်မၤဝဲဒၣ် ceasefire န့ၣ် ဒ်သိးပတဲန့ၣ် တဘျီညါ Ukraine တမ့ၢ်အတဲအါတၢ်မုာ်လၢၤဘၣ်. အဝဲ အလဲၤလီၤထံၣ်လိာ်သးဖဲဖဲန့ၣ်န့ၣ် အမဲရကၤတဲအီၤလၢဘၣ်မၤ ceasefire ဒ်အံၤဒ်န့ၣ် တတဲအါတၢ်ဘၣ် အဝဲသ့ၣ်အိၣ်သကိး အဝဲသ့ၣ်အိၣ်ဖှိၣ်6 နၣ်ရံၣ်လီၤ. တၢ်6 နၣ်ရံၣ်တီၢ်ပူၤလီၤ အဝဲဒၣ် Ukraine န့ၣ် အၢၣ်လီၤဝဲဒၣ်လီၤနီၤ. မၤဟီၣ်ပတုာ်တၢ်ခးလၢထံ ပတုာ်တၢ်ခးလၢကလံၤ ပတုာ်တၢ်ခးလၢ အခီၣ်ကျဲန့ၣ်မးန့ၣ် Ukraine တဃ့ဘၣ်နီၤ လၢအဝဲပီၣ်လဲၣ်သုးယီၤကလံၤကျါယီၤခး ပတုာ်ခးဝဲဒၣ်မ့ၣ်အူဖးဆါတၢ်လီၢ်လၢအရ့ဒိၣ်သ့ၣ်တဖၣ်န့ၣ်န့ၣ် သနာ်က့အမဲရကၤလဲၤအဲၣ်အါထီၣ်န့ၢ်အီၤတခါလၢ အါမ့ၢ်ပတုာ်ပတုာ်ခဲလၢာ်ဒီးခီၣ်ကျဲသ့ၣ်မနုၤသ့ၣ် တလိၣ်ထဲအဝဲထံခိကလံၤဘၣ်နီၤ မ့ၢ်သးပတုာ် ceasefire သီ 30 န့ၣ် ခဲလၢာ်လီၤ. Ukraine တတဲဘၣ် Ukraine တဲန့ၣ်လီၤ ဘၣ်န့ၣ်မ့ၢ်ဘၣ်. ဘၣ်မနုၤလဲၣ် Ukraine န့ၣ် အအဲၣ်ဒိးဝဲဒၣ်လၢ အဝဲဒၣ် Donald Trump နီၤ ပကတဲတ့ၢ်မးလၢအမဲရကၤလီၤ. Donald Trump န့ၣ် သ့မၤလိန့ၢ်ဝဲဒၣ်လၢအနီၢ်ကစၢ် ဒ်သိးပတဲန့ၣ် ပှၤတနာ် Russia နီတဂၤဘၣ် အဝဲနာ်ဝဲဒၣ်တဂၤလီၤ. အဖီခိၣ်န့ၣ်ဒီး သ့မၤလိန့ၢ်ဝဲဒၣ်လၢအနီၢ်ကစၢ်ဒီး ခဲကဲန့ၣ် မၤလိဝဲဒၣ်လံ. ပမ့ၢ်တဲန့ၣ် Donald Trump န့ၣ် မၤလိတၢ်ကွ့ၢ်ကွ့ၢ်တဲကွ့ၢ်ကွ့ၢ်န့ၣ် မၤလိတၢ်ကွ့ၢ်ကွ့ၢ်လီၤ. ဘၣ်မနုၤလဲၣ် အဝဲဒၣ် Russia တဲတပူၤမၤတပူၤဒီး Ukraine ဟီဒုဒီး တမ့ၢ်လၢအခးပှၤညီ တၢ်ပှၤမ့ၢ်ခးဒီးဘၣ်ခးခိၣ်ခံပှၤညီ ဒီဒၢသးဒီးခးခိၣ်ခံပှၤညီ ဒီးခဲကဲဒီးခီဖျိသးလၢအဝဲဒၣ် တၢ်ကစီၣ်ဒီးတၢ်စုတၢ်ကဝဲၤဟဲက့ၤကဒါလၢအအိၣ် အဃိသတးန့ၣ်ဒီး Ukraine န့ၣ် ပှၤမ့ၢ်ခးတခါလၢအဝဲခး ခးစ့ၢ်ကီးဝဲဒၣ် မ့ၣ်အူဖးဆါလီၤ သိချါတၢ်လီၢ်လၢအဝဲဒၣ် Russia ပာ်ဝဲဒၣ်သိချါတၢ်လီၢ်သ့ၣ်တဖၣ်န့ၣ် ဒီဒူၣ်ဒီထၢဒီး ခဲကဲန့ၣ် လၢပီၣ်လဲၣ်သူတခီပၤလၢပကိးဝဲဒၣ် Odesa န့ၣ် ခးအါယါလီၤ ခးကျၢၤသးလီၤနီၤ ပတတဲလၢအဂ့ၢ်လၢၤဘၣ် ခးမးခးလီၤ. အဝဲန့ၣ်န့ၣ်လၢတၢ်ကတိၤဝဲဒၣ် ceasefire အသီ 30 န့ၣ် မၤသးဒ်လဲၣ်. ဒီးပသ့ၣ်ညါဝဲဒၣ်လၢ Russia ဒုးကတဲဝဲဒၣ် Ukraine ခးသး, ဒီး Ukraine တဲဝဲဒၣ်လၢ Russia ခးသး. Anyway ပှၤလၢအခးတၢ်ဆူၣ်ဒီးပှၤလၢအခးတၢၢ်နုာ်တၢ်န့ၣ် မ့ၢ်ဝဲဒၣ် Russia လီၤ မ့ၢ်ဝဲဒၣ်ဒုၣ်ဒါလီၤမ့ၢ်နီၤ. အဝဲန့ၣ်တခါလၢပဘၣ်နၢ်ပၢၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဖဲလၢ မဟါကအု Russia ခးခးဝဲဒၣ် Ukraine ဝံၤလီၢ်ခံ တၢ်တပျၢ်အံၤမ့ၢ်နီၤ ဘၣ်ဒီဒူၣ်ဒီထၢလီၤ သမူသကိးန့ၣ် က့ၤကွၢ်ဟီၣ်ခိၣ်ဂီၤအံၤန့ၣ် တၢ်လီၢ်အံၤသုးတၢ်လီၢ်ဧါ တမ့ၢ်ဘၣ် တမ့ၢ်တၢ်ဒုးပျီဘၣ်အံၤ, ပှၤကမျၢၢ်ဖိထံဖိကီၢ်ဖိကၠိကီၢ်တၢ်မုာ်တၢ်ဆါဟံၣ် မ့ၣ်အူဖးဆါအလီၢ်လဲၤလဲၤလီၤ တၢ်သ့ၣ်တဖၣ်အံၤမ့ၢ်နီၤ, အတမ့ၢ်တၢ်ဒုးပျီဘၣ် အတမ့ၢ်သုးတၢ်လီၢ်ဘၣ် အဃိသတးန့ၣ်ဒီး အလီၤဆီမတၤဒ်လဲၣ် တၢ်ပတုာ်တၢ်ခး အသီ30န့ၣ် မ့ၢ်အခီပညီအိၣ်မနုၤလဲၣ် အတၢ်ပတိာ်တၢ်ပညိၣ်အိၣ်ကဲလဲၣ်န့ၣ် အဖျါထီၣ်ဝဲဒၣ်လၢအစၢၤထီၣ်ဝဲဒၣ်လၢတဲတပူၤမၤတပူၤမ့ၢ်နီၤ, အဃိန့ၣ်ဒီး ပမ့ၢ်တဲလိၤလိၤဒီး အဝဲတမ့ၢ်ဝဲဒၣ်သုးအိၣ်တၢ်လီၢ်ဘၣ်, အဃိန့ၣ် Zelensky ကွဲးလီၤဝဲဒၣ်ဒီး post လီၤဝဲဒၣ်လံ နထံၣ်ဧါန့ၣ် နသ့ၣ်ညါလံဧါ, အဃိသတးန့ၣ် ပှၤလၢအနာ်အီၤတယူၤဝဲဒၣ် Russia တဲဒၣ်ဒ်အံၤဒ်နုၤသ့ၣ်တဖၣ်န့ၣ် နာ်အီၤခဲခဲန့ၣ် နနာ်အီၤဒီးနထံၣ်အီၤန့ၣ် တမ့ၢ်တၢ်တမံၤဃီဘၣ်နီၤ, နာ်တမျိုး ကဲထီၣ်သးတမျိုး, အဝဲန့ၣ်ဖျါဝဲဒၣ်ရှဲရှဲလီၤလီၤနီၤ, Zelensky မ့ၢ်တဲလၢပူၤကွံာ်ပူၤကွံာ်ဒီး ပှၤဒိတံၢ်လီၤအခိၣ်, မ့ၢ်တဲဒၣ်တမံၤမံၤမံၤ မ့ၢ်တဲအၢတဲသီဒီး လၢပူၤကွံာ် Donald Trump တဲအီၤလၢ အိၣ်နဟဲဒီးနတဲအၢတဲသီဒီး Russia န့ၣ် ကဲအံၤကဲန့ၣ်မနုၤမတၤ, တတဲလၢၤဘၣ်, တဘျီညါတတဲဃုာ်တၢ်လၢၤဘၣ်, ပျဲထံၣ်က့ၤဝဲဒၣ်လၢအမဲာ်န့ၣ် မၤသးကဲလဲၣ် တဲခီခီထံၣ်ဘၣ်ဝဲလၢအမဲာ်ခီခီ, အဃိန့ၣ် အဝဲအံၤဖျါထီၣ်ဝဲဒၣ်လံန့ၣ်လီၤ. အဃိဒီး ဒ်သိးပတဲန့ၣ် အဝဲလဲၤသးဒ်သိးလၢ ကဲထီၣ်ဒံးဘၣ်မ့ၢ်နီၤ, အန့ၣ်န့ၣ် ဝံၤလီၢ်ခံ Russia ကတိၤကဒါဒီးအမဲရကၤနီၤ, Russia ကတိၤကဒါဒီးအမဲရကၤ, အမဲရကၤတဲအီၤ ceasefire သီသၢဆံ အဝဲန့ၣ်န့ၣ် တဲလၢအပှၤ ပှၤတဲတန့ၢ်ဘၣ်လီၤ, အဝဲ Donald Trump ဘၣ်ကတိၤတၢ်ဒီး ဘၣ်ကတိၤတၢ် direct ဒီးလၢအဝဲဒၣ် Putin မ့ၢ်နီၤ, ကီၢ်ခိၣ်တကီၢ် ကီၢ်ခိၣ်ဘၣ်ကတိၤကဒါ, ဘၣ်မနုၤဃိလဲၣ် ပျဲလီၤလၢပှၤတန့ၢ်လၢၤဘၣ်န့ၣ် ဘၣ်မ့ၢ်ဝဲဒၣ်လၢ ကစၢ်လီၤတဲဝဲဒၣ် မံးနံး 90 ဒ်သိးပတဲန့ၣ်မ့ၢ်နီၤ, ဒီး အဝဲတၢ်ပတုာ်တၢ်ခးအသီ30န့ၣ် Russia တတူၢ်လိာ်ဘၣ်, ဒီး Russia ဃုထၢဝဲဒၣ်ထဲခံခါဧိၤလီၤ မ့ၢ်ကဲန့ၣ်ဟီဒ်န့ၣ် ယတခးဝဲဒၣ် မ့ၣ်အူဖးဆါလီၢ်ဘၣ် ယတခးဝဲဒၣ် အဝဲ ကမျၢၢ်ထံဖိကီၢ်ဖိ အလီၢ်ကျဲသ့ၣ်တဖၣ်မ့ၢ်နီၤ, တၢ်ပာ်ဃာ် energy တၢ်ပာ်ဃာ်သိချါ တၢ်လီၢ်တၢ်ကျဲဘၣ်သ့ၣ်တဖၣ်န့ၣ်မ့ၢ်နီၤ, တဲဝဲဒၣ်ကဲန့ၣ် ဒီးတဲအီၤဒုးတဲ ခးအီၤဒုးခးန့ၣ် ဒ်သိးပတဲန့ၣ်မ့ၢ်နီၤ, ကိးမုၢ်နံၤဒဲးလီၤ, တဲဝံၤလီၢ်ခံန့ၣ်ခး, အဃိသတးန့ၣ်ဒီး အဝဲဒၣ်အမဲရကၤတဲအီၤ Ukraine ထဲဃုနၣ်ရံၣ်ဒီး Ukraine အၢၣ်လီၤဝဲ, အမဲရကၤကတိၤတၢ်ဒီး Russia ခံနွံလံ တကဲထီၣ်ဒံးဘၣ်, အအၢၣ်လီၤဝဲခံခါန့ၣ်ဘၣ်န့ၣ် တမၤထွဲဘၣ် ဒ်သိးပတဲန့ၣ်မ့ၢ်နီၤ, အဃိသတးန့ၣ် ceasefire တလဲၤတုၤနီတပူၤဒံးဘၣ် မူကီၢ်သ့ၣ်, ဘၣ်ဃးလၢ ceasefire သီ30 တၢ်ပတုာ်တၢ်ခးန့ၣ် လဲၤတတုၤက့ၤတတုၤနီတပူၤဒံးဘၣ်, ပံၤပူၤအီဝီၤဖဲန့ၣ် အဝဲဒၣ် Putin မၤဃံးမၤကီဖုၣ်နုာ်အါထီၣ်ပၠးဝဲတၢ်လိၣ်ဘၣ်န့ၣ် တခါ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 , ဒီးပကတဲနီၢ်သးလၢအဝဲ ပကက့ၤကဒါဝဲဒၣ်လၢ Putin ကတိၤတၢ်ဒီး Donald Trump အဝဲဒၣ် အမံးနံး 90 ခါန့ၣ် စဲးဖိမ့ၢ်နီၤ, ဒ်သိးပတဲန့ၣ် Putin တဲဝဲဒၣ်လၢ အဝဲဒၣ်ယ ဃုကျဲမ့ၢ်နီၤ, ဃုကျဲမၤဂ့ၤတၢ်ဒ်သိးလၢ တၢ်လီၢ်လၢယထီၣ်န့ၢ်သ့ၣ်တဖၣ်န့ၣ်န့ၣ် ပာ်ပနီၣ်လၢကဲယတၢ် ဘၣ်ဒ်န့ၣ် ယဲယကဟ့ၣ်လီၤနၤ Ukraine အ support တၢ်စံးဖျၢၣ်န့ၣ် ဘၣ်မနုၤဃိ Ukraine support တၢ်စံးဖျၢၣ်န့ၣ်အီၤဒ်န့ၣ် အဝဲဒၣ် nuclear power ဖျၢၣ်တဖျၢၣ်န့ၣ်အီၤဒ်န့ၣ် အကဲအလီၤဝဲဒၣ်လၢ Russia စုမ့ၢ်ဧါ, အဃိန့ၣ် ယဟ့ၣ်လီၤနၤဖျၢၣ်န့ၣ် ဘၣ်ဒ်န့ၣ်န့ၣ် နဃုကျဲ နကျဲၤန့ၢ်ယၤလၢ ယမ့ၢ်န့ၢ်ဘၣ်ဝဲဒၣ်တၢ်လီၢ်လၢယထီၣ်န့ၢ်သ့ၣ်တဖၣ်န့ၣ် ဖဲန့ၣ် အဝဲဒၣ် Donald Trump တစံး yes ဘၣ် တစံး no ဘၣ်, Donald Trump က့ၤဃာ်ဒီးခိၣ်ဝဲဒၣ်လၢ အဝဲဒၣ် Ukraine နီၤ ဘၣ်မနုၤဃိတဲဒၣ်ဒီး တဲအမဲရကၤလၢ တဲဒၣ်ဒီး Russia ဝံၤလံ, အဃိဒီး ဖဲမဟါကအု တဲဒၣ်ဒီး Zelensky ကဒီး, ဒီးတဲတခါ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 ဒီဒူၣ်အထၢ တဲဒၣ်တနၣ်ရံၣ်, တဲတနၣ်ရံၣ်ဘျီဒုဒီး ဒ်သိးပတဲန့ၣ်လၢအကျါန့ၣ်ဒီး ဘၣ်ဃးဝဲဒၣ်လၢ support ပကတဲဆိဝဲဒၣ်လၢဘၣ်ဃးလၢ support တၢ်ဂ့ၢ်မ့ၢ်နီၤ, အဃိန့ၣ်ဒီး ပကတဲဝဲဒၣ်လၢ security guarantee န့ၣ် အမဲရကၤတအၢၣ်လီၤဝဲဒၣ် Ukraine နီတဘျီဘၣ်. အမဲရကၤန့ၣ် အဝဲဒၣ် Ukraine ကီၢ်ခိၣ်လဲၤဃ့အီၤဖဲ Oval Office တဲအါလိာ်သးတဘျီန့ၣ် ကတၢၢ်ဖဲန့ၣ်လီၤ. တၢ်ဒိတံၢ်လီၤအခိၣ် တၢ် drama ထီၣ်ဝဲဒၣ်ဖဲန့ၣ်တဘျီန့ၣ်န့ၣ် အကတၢၢ်တၢၢ်ပှၤလၢအဘၣ်တူၢ်တၢ်မဲာ်ဆှး ပှၤလၢတၢ်ကမၣ်န့ၣ် ကဲဝဲဒၣ် Ukraine ကီၢ်ခိၣ်လဲၤလဲၤလီၤ. ဒ်သိးပမ့ၢ်သ့ၣ်နီၣ်က့ၤမ့ၢ်နီၤ အဃိန့ၣ် လၢလီၢ်ခံန့ၣ် Ukraine န့ၣ် ဘၣ်တၢ်ဂၤအီၤလၢ EU သိၣ်မှံၤလီၤဆီဒၣ်အဲကလံးကီၢ်ခိၣ် Keir Starmer မ့ၢ်နီၤ, ဒီးအဝဲတမၤဝဲဒၣ်လၢ professional ဝဲလီၤ. ဒီးတတဲအပိၢ်အတၢ်ဘၣ် တလိၣ်ဘၣ်မ့ၢ်နီၤ ဘၣ်ဃးဝဲဒၣ်လၢ support စံးတဖျၢၣ်န့ၣ်န့ၣ် အိးထီၣ်န့ၢ်နၤတၢ်ခွဲးတၢ်ယာ် အိးထီၣ်နၤကျဲ လၢနဘၣ်သးဟဲ control နဘၣ်သးမၤဂ့ၤထီၣ်ဘှီဂ့ၤထီၣ် မနုၤမတၤ, ဘၣ်မနုၤဃိလဲၣ် အဝဲဘၣ်မနုၤဃိလၢအဝဲဒၣ် ခဲခဲအံၤဒုး အကဲဝဲဒၣ်လၢခဲကဲ Donald Trump က့ၤဆီၣ်ဝဲဒၣ် အဝဲက့ၤဆီၣ်ကလဲၤအီၣ်ဝဲဒၣ် Zelensky မ့ၢ်နီၤ, အခဲ Zelensky န့ၣ် လီၤတံၢ်လံတမ့ၢ်လၢတဲအါတၢ်ဘၣ်, ဒီးအဝဲတဲစ့ၢ်ကီးဝဲဒၣ်လၢယအိးထီၣ်နၤကျဲ ယအိးထီၣ်နၤတၢ်ခွဲးတၢ်ယာ်လၢနမၤသ့ ဘၣ်ဃးလၢ support မၤသ့စံးတၢ်န့ၣ်ဒီး အဝဲမ့ၢ် Russia ကဟ့ၣ်လီၤဒံးဧါ ဘၣ်ကွၢ်မ့ၢ် Russia န့ၣ် ဆံးဆီၣ်ဝဲဒၣ် Donald Trump လီၤ သ့ၣ်ညါဘၣ်နီၤ, သနာ်က့န့ၣ် Russia န့ၣ် အကဟ့ၣ်လီၤဒၣ်ထဲ Donald Trump န့ၣ် ထဲဒၣ်လၢ Donald Trump မ့ၢ်ကျဲၤန့ၢ်ဒီးတၢ်လီၢ်လၢအထီၣ်န့ၢ်ဝဲဒၣ်ပၢၢ်တုၤလၢ Crimea သ့ၣ်တဖၣ်န့ၣ် မ့ၢ်ကဲဝဲဒၣ် 100% UN ဘၣ်ပာ်ပနီၣ်န့ၢ်အီၤ ကဘၣ်လီၤကဲထီၣ်က့ၤဝဲဒၣ်လၢဟီၣ်ခိၣ်ဂီၤပူၤမးဒီး အဝဲန့ၣ်ဂ့ၤန့ၣ် ကဟ့ၣ်လီၤဝဲဒၣ် support စံးတဖျၢၣ်န့ၣ်ဆူ အဝဲဒၣ်အမဲရကၤ ကဘှီထီၣ်က့ၤ ကသူအီၣ်က့ၤ ကဆါအီၣ်က့ၤ ကမၤကၤအီၣ်က့ၤဝဲဒၣ်လီၤမ့ၢ်နီၤ, အဝဲမ့ၢ်တပာ်ပနီၣ်န့ၢ်ဝဲဒၣ်တန့ၢ်ဘၣ်န့ၣ် တမ့ၢ်လၢ Russia န့ၣ် ကဟ့ၣ်လီၤဘၣ်, Russia ကဖျ့ဝံၤဖျ့ဝီၤဝဲဒၣ်ဖဲန့ၣ် တၢ်ဆၢကတီၢ်ယံာ်ထီၣ်န့ၣ် ခးလိာ်သးကိးမုၢ်နံၤသံကိးမုၢ်နံၤလီၤ. အဃိသတးဒီး ပဘၣ်ကွၢ်ဒံးဖဲန့ၣ်တထံၣ်ဒံး anyway Zelensky န့ၣ် အသ့ၣ်ညါပာ်စၢၤဝဲဒၣ်လံ, အသ့ၣ်ညါပာ်စၢၤဝဲဒၣ် Putin အသးလံ, ဒီး ယဟံးန့ၢ်တၢ်ခွဲးတၢ်ယာ်လီၤ, ဘၣ်သးမၤမၤသ့ ခူၣ်သ့ မၤသ့နီၤ. အဝဲဒၣ်ဘၣ်မနုၤဃိ Zaporozhye န့ၣ် အဝဲက့ၤဘှီထီၣ်က့ၤဝဲဒၣ်မ့ၢ်ဝံၤ ဒီးအမဲရကၤမ့ၢ်ပၢဝဲဒၣ်န့ၣ် မ့ၢ်ပျဲလီၤဆါဝဲဒၣ်မ့ၣ်အူဖးဆါဆူကီၢ်ယူရိၤန့ၣ် န့ၢ်က့ဒီဒူၣ်. အဃိသတးန့ၣ်ဒီး တၢ်ဘၣ်ဝဲဒၣ် Donald Trump အသးလ့တကွဲး. အဃိဒီး Donald Trump ဒုဒီး ကမၤဝဲဒၣ်ကယီကယီလၢ ကမၢဝဲဒၣ် Ukraine န့ၣ် ဟ့ၣ်လီၤဝဲဒၣ်အကီၢ်သ့ၣ်တဖၣ်န့ၣ်ဆူ Russia အစုပူၤ ဒီးကဘၣ်တၢ်ပာ်ပနီၣ်အီၤ ဒီးလၢတၢ်ဂ့ၢ်တၢ်ဂ့ၢ်လၢပကတဲန့ၣ်မး အဒၢးက့ၣ်ဖဲအိၣ်တခါန့ၣ် အီၤဒုလဲၣ်လၢအဝဲ Ukraine န့ၣ်တဲဝဲဒၣ်ကဲကဲအံၤနီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢတၢ်ဟ့ၣ်လီၤဝဲဒၣ်ယထံယကီၢ်သ့ၣ်တဖၣ်န့ၣ် တသ့ဘၣ်, တန့ၢ်နီတစဲးဘၣ်. တၢ်တခါန့ၣ်အီၤဒု negotiation လၢကမၤဝဲဒၣ်တၢ်ဒုး ceasefire မ့ၢ်ဂ့ၤ, အဝဲဒၣ် permanent peace မ့ၢ်ဂ့ၤန့ၣ် တသ့ဘၣ်, တသ့လံတက့ၢ်ဘၣ်. တၢ်တခါန့ၣ်ဒု တဲဝဲဒၣ်ထီဘိလီၤမ့ၢ်နီၤ Ukraine ဒီးတုၤလၢခဲခဲအံၤနာ်က့န့ၣ် တသ့ဘၣ်, ပတုၤလၢ Crimea တက့ၢ်နာ်က့န့ၣ် တသ့ဘၣ်လီၤ. အဃိန့ၣ် မ့ၢ်တသ့လံဘၣ် မ့ၢ်တသ့ဘၣ်သပှၢ်ကတၢၢ်အီၤဒုန့ၣ် ကမၤဒ်လဲၣ်. နဆိကမိၣ်လၢ Donald Trump ကပၢဘၣ်ဝဲဒၣ် Zaporozhye တဖျၢၣ်ဧါ. Zaporozhye တဖျၢၣ်အံၤန့ၣ် အိၣ်ဝဲဒၣ်လၢ Russia အစုပူၤနာ်က့န့ၣ် Russia ကဟ့ၣ်လီၤဒီးထဲဒၣ်လၢအဝဲ အဃ့န့ၢ်ဝဲဒၣ် Russia အကီၢ်သၢက့လွံၢ်က့ယဲၢ်က့န့ၣ် မ့ၢ်န့ၢ်မးလီၤမ့ၢ်နီၤ. အဃိန့ၣ်တဝံၤဒံးဘၣ် တမူတကိးသ့ၣ် အိၣ်ဖးထီန့ၣ် ဘၣ်ကွၢ်ကၠိ ဘၣ်လဲၤကျဲဖးယံာ်ဒံးနီၤ. အဃိန့ၣ်ဒီး က့ၣ်က့ၣ်ကူကူဂဲၤဝ့ၤဂဲၤဝီၤ ဖျ့ဝံၤဖျ့ဝီၤလိာ်သးဖဲဖဲအံၤန့ၣ်န့ၣ် သနာ်က့ဒီးတၢ်လၢ Trump အီၤဒုန့ၣ် အလီၢ်ကီၢ်တၢ်လၢအချ့လီၤ. အလီၢ်ကီၢ်ခိၣ်စနါလီၤစ့ၢ်ကီးသး ယမၤကဲထီၣ်လံ ယမၤသ့လံ ယမၤဝံၤလံနီၤ. သနာ်က့အတၢ်ဒုတဝံၤဘၣ် တၢ်က့ၣ်အကျဲန့ၣ် က့ၣ်ဒီးက့ၣ်ဒီးတခါတခါတခါ Russia offer အဝဲလ့လ့လ့ အဝဲန့ၣ်ကဘၣ်လူၤကျဲၤတၢ်လၢတၢ်ဘၢၣ်စၢၤ သနာ်က့ဒီး မ့မ့ၢ်လၢမုၢ်ဟးထီၣ်ကက့ၤအုတၢ်အိၣ်ဖှိၣ်န့ၣ် အဝဲသ့ၣ်ကထံၣ်လိာ်သးန့ၣ် ဘၣ်ဃးဝဲဒၣ်လၢတၢ်ခူၣ်လၢခူၣ်လၢန့ၣ်လီၤတံၢ်လံ. အဃိန့ၣ်ဒီး မ့ၢ်အမဲရကၤဟီဒုန့ၣ် တဲဝဲဒၣ်လၢယမ့ၢ်လဲၤန့ၢ်ဘၣ်တၢ်ခွဲးတၢ်ယာ်လၢ ယကလဲၤမၤဝဲဒၣ် mine လၢနကီၢ်ပူၤလံန့ၣ် ယပှၤအိၣ်ဖဲန့ၣ် ယသုးစံးတၢ်န့ၣ်ဟီဒုဒီး တမ့ၢ်လၢသုးလၢတလိၣ်သုးဘၣ်နီၤ အကဲဝဲဒၣ်ပှၤမၤတၢ်ဖိလၢ ခူၣ်လၢခူၣ်လ့ကျါန့ၣ်မ့ၢ်နီၤ ကအိၣ်ဖဲဖဲန့ၣ် နီၣ်ဂံၢ်ခံ ယမ့ၢ်န့ၢ်ဘၣ်ဝဲဒၣ် Zaporozhye တဖျၢၣ်လံန့ၣ် ယကဆှၢလီၤဝဲဒၣ်ယပှၤ professional သ့ၣ်တဖၣ်န့ၣ် ကလဲၤဘှီထီၣ်က့ၤ ကလဲၤပျဲၢ်ထီၣ်က့ၤဝဲဒၣ် nuclear power plant ဖျၢၣ်န့ၣ် ကစးထီၣ်ထုးဒီးမ့ၣ်အူ ကစးထီၣ်ဆါအီၣ်ကဒီးမ့ၣ်အူဝဲဒၣ်လၢ Euro န့ၣ် အဃိန့ၣ် ဖဲဖဲန့ၣ် ယပှၤကအိၣ်ဝဲဒၣ်ခံဖှဲး အန့ၣ်ဘျီန့ၣ် တမ့ၢ်လၢၤဘၣ် တမ့ၢ်လၢၤလၢ Russia န့ၣ် ကခးတၢ်လၢၤဘၣ်. အဝဲန့ၣ်လီၤ security guarantee တၢ်လၢ Trump အဲၣ်ဒိးတဲဝဲဒၣ်န့ၣ် အဃိန့ၣ်န့ၣ် ဒ်သိးပတဲန့ၣ် အဝဲဒၣ် Ukraine န့ၣ် တဲအပိၢ်ဝဲဒၣ်တမုာ်ဘၣ်ခဲအံၤန့ၣ် အသ့ၣ်ညါဝဲဒၣ်လၢ Donald Trump န့ၣ် ကမၤလိန့ၢ်ဒၣ်ဝဲဒၣ်လၢအနီၢ်ကစၢ်ခီဖျိသးလၢ Russia မ့ၢ်နီၤ အမ့ၢ်တဲန့ၣ် ဒ်သိးလၢပှၤတဲန့ၣ် နပဲာ်အၢပဲာ်သီ Russia အဃိ အဝဲတတဲလၢၤဘၣ်. အဃိန့ၣ် တၢ်အိၣ်ဒီဒူၣ်ဒီထၢလၢ Donald Trump ကဘၣ်မၤလိဝဲဒၣ် တၢ်ကဲထီၣ်ညီတညီန့ၣ် ကျဲဖးယံာ်ဒ်သိးပတဲန့ၣ်မ့ၢ်နီၤ အဃိန့ၣ် အဝဲန့ၣ် security guarantee လၢယပှၤမ့ၢ်လဲၤအိၣ်လၢနကီၢ်ပူၤန့ၣ် ဝံၤလီၤ. နတလိၣ်ဘၣ်တၢ်နီတမံၤဘၣ် တလိၣ်ဘၣ်ဃ့အါထီၣ်ဂီၢ်ထီၣ်တၢ်နီတမံၤဘၣ်. စံးဒၣ်န့ၣ်ဒီး အဝဲသ့ၣ်က sign ဝဲဒၣ် contract ဟဲကအုန့ၣ် အကခိၣ်ဒီးဝဲပှဲၤနံၣ်လီၤ ခိၣ်ကၠိသးညီဟါ မ့ၢ်ခိၣ်ညီတုၤလၢ Ukraine ကီၢ်ဘ့ၣ်န့ၣ် ပအိၣ်အီၣ်ညါဟါ အကအိၣ်ဒံးမ့ၢ်နီၤ အဃိန့ၣ် ကခိၣ်အနံၣ်ပှဲၤဆံနံၣ်ပှဲၤကယၤကအိၣ်ဒံး ဒီးဒ်န့ၣ်အသိးလီၤ Zaporozhye တဖျၢၣ်နာ်က့န့ၣ် နမ့ၢ်ဟ့ၣ်လီၤဝဲဒၣ်လၢ Russia sorry အမဲရကၤစုပူၤလံ အမဲရကၤကပၢ အမဲရကၤကွၢ်ထွဲ အမဲရကၤကမၤအီၣ်ဝဲဒၣ်လီၤဒ်န့ၣ် ပှဲၤနံၣ်ဒီးလီၤ ဘၣ်ကွၢ်ဒံးမ့ၢ်ဧါ နံၣ် 30 ဧါ နံၣ် 100 ဒီးဖဲလၢအဝဲအိၣ်အဖၢမုၢ်န့ၣ်ဒုဒီး အနံၣ် 30 နံၣ် 100 ဒီး ဘၣ်သ့ၣ်သ့ၣ်လၢ Russia ဒုတဟဲခးတၢ်ဘၣ် အဖိသၣ်လၢအမဲရကၤအိၣ်ဖဲန့ၣ်မ့ၢ်နီၤ ဘၣ်သ့ၣ်သ့ၣ်လွံၢ်နံၣ်လီၤ နသ့ၣ်ညါနီၤ အဝဲဒၣ် Donald Trump စံၣ်လီၤ မ့ၢ်ဟဲလၢသီတဖုကလဲၤဒီးသီတမံၤဧါ ဒီး Russia ကက့ၤခးခိၣ်ခံဒီးဒၣ် နတသ့ၣ်ညါစ့ၢ်ကီးဘၣ် anyway လၢအဝဲသ့ၣ်အိၣ်ဝဲဒၣ်လၢ contract လၢ အနံၣ်ပှဲၤဆံပှဲၤဆံလၢက sign ဝဲဒၣ်ဟဲကအီၤန့ၣ်ဒီး contract အဖၢမုၢ်န့ၣ်ဒု မၤသကိးတၢ်ဖၢန့ၣ်ဒု Russia တဟဲဘၣ် သနာ်က့ဒု အမဲရကၤမ့ၢ်ကၢထီၣ်ခံဒု က့ၤဒု you never know ဒ်သိးပတဲန့ၣ် ပှၤတနာ်နီတဂၤဘၣ် ပှၤနာ်အိၣ်ဝဲဒၣ်လၢ Donald Trump တဂၤလီၤ သနာ်က့ဒီး ပကတဲကလဲၣ် နမ့ၢ်က့ၤကွၢ်ကဒါက့ၤလၢတၢ်စံၣ်စိၤအပူၤန့ၣ်နီၤ အမဲရကၤန့ၣ် အါတက့ၢ်န့ၣ် အဝဲတမၤဝဲယံာ်ယံာ်ထၢထၢဘၣ် အဝဲ အကလဲၤခိၣ်လိာ်နၤပှၤကီၢ်တဘ့ၣ်မ့ၢ်ဂ့ၤ အကလဲၤမၤတၢ်လၢပှၤကီၢ်တခါခါမ့ၢ်ဂ့ၤန့ၣ် အမၤဝဲဒၣ်အနံၣ် အတမၤဝဲဒၣ်လီၤစိၤလီၤထီဘၣ်မ့ၢ် စံးဒၣ်န့ၣ်ဒီး အိၣ်ဝဲဒၣ်လၢ contract အဖိခိၣ်န့ၣ် အဝဲသ့ၣ်မ့ၢ် sign ဝဲဒၣ်နံၣ် 80 ဒီး 80 နံၣ် 100 100 ကဲန့ၣ် မ့ၢ်ဝံၤန့ၣ် အကဘၣ်ဟးထီၣ်ဝဲဒၣ်လီၤမ့ၢ် ဒ်သိးပတဲန့ၣ်မ့ၢ်နီၤ တုၤလၢအမ့ၢ်ဟးထီၣ်ဘျီဒုဒီး အနံၣ် 100 ဝံၤလီၢ်ခံ အနံၣ် 80 ဝံၤလီၢ်ခံဒီး Russia ကဟဲက့ၤကဒါက့ၤ ခဲမုၢ်ဆ့ၣ်ခဲမးန့ၣ် သ့လီၤ အဝဲန့ၣ်တၢ်ကဲန့ၣ် ပတတဲဝဲဒၣ်လၢ security guarantee ဘၣ် တၢ်လၢ security guarantee န့ၣ် လီၤစိၤလီၤထီ ပှဲၤစိၤပှဲၤ generation နာ်က့န့ၣ် အမဲရကၤကဘၣ်ဟံးဝဲဒၣ် သနာ်က့အမဲရကၤတအၢၣ်လီၤဘၣ်မ့ၢ်ယၤဒ်သိးပတဲန့ၣ် ဒီးအဝဲတဲဝဲဒၣ်အ security guarantee လၢအကလဲၤမၤအီၣ်စံးဘှဲယဲၢ်ဆၢကတီၢ်လီၤ အဝဲန့ၣ် ပတတဲဝဲဒၣ်လၢ security guarantee ဘၣ် တၢ်ဂ့ၢ်တၢ်ကျိၤတမ့ၢ်ဘၣ်နီၤ သနာ်က့လၢ Donald Trump အဂီၢ်ဒီး အ security guarantee ပဝဲမၤတၢ်ဆၢကတီၢ်အလဲၤမၤအီၣ်စံးဘှဲယဲၢ်ဆၢကတီၢ်န့ၣ်ဘၣ်လီၤ အဝဲန့ၣ်တခါ သနာ်က့ဒ်သိးပတဲန့ၣ် အဝဲဒၣ် Zelensky နီၤ အဝဲဒၣ် Ukraine ခီပၤန့ၣ် တတဲအပိၢ်ဝဲဒၣ်ဘၣ် အဝဲပျဲဝဲဒၣ်လၢအမဲရကၤန့ၣ် ကသ့မၤလိဝဲဒၣ်လၢနီၢ်ကစၢ်သး ဘၣ်ဃးဝဲဒၣ်ဒီး Putin မ့ၢ်ပှၤလံၣ်အီၣ်တၢ် Russia မ့ၢ်ပှၤလံၣ်အီၣ်တၢ် ပှၤလီအီၣ်တၢ် ပှၤဝ့ၤအီၣ်တၢ်သ့ၣ်တဖၣ်န့ၣ် ကသ့ၣ်ညါဘၣ်ဝဲလၢအကစၢ်န့ၣ်လီၤ. ဒီးဖဲဖဲန့ၣ်ဒီး ပတဲတဲဝဲဘၣ်ဃးလၢ security guarantee န့ၣ် Europe နီၤ မူတကိးသ့ၣ် Europe ခီဖျိသးလၢအမဲရကၤန့ၣ် တအၢၣ်လီၤတၢ်သ့ၣ်တဖၣ်န့ၣ်ဘၣ်, ဘၣ်ဃးလၢသုးလၢသံၣ်အမဲာ်မတၤ တလိၣ်တဲဘၣ် အဝဲ security guarantee လၢကလဲၤခူၣ်တၢ်ကလဲၤမၤအီၣ်စံးဘှီယံၤခါန့ၣ်လီၤ. တၢ်မ့ၢ်လဲၤလၢန့ၣ် ပှၤတခးတၢ်လၢၤဘၣ်. သနာ်က့ဒီး မ့မ့ၢ်လၢ EU န့ၣ် တထံၣ်ဝဲဒၣ်ကဲန့ၣ်ဘၣ်. ဒီးဒ်သိးပတဲန့ၣ်နီၤ EU ဖဲမဟါကၢလီၤ တၢ်အိၣ်ဖှိၣ်လၢ London တၢ်အိၣ်ဖှိၣ်လၢ London လၢကီၢ် British လၢကီၢ်အဲကလံးန့ၣ်နီၤ အဝဲသ့ၣ်အိၣ်ဖှိၣ်ဝံၤဒီး မုၢ်ဆ့ၣ်ထီၣ်ဒီးကဘီယူၤပျီတဘ့ၣ် အဝဲအူထီၣ် အူထီၣ်ကံၣ်ကဲၤလီၤ, အူထီၣ်ကံၣ်ကဲၤလီၤ. သနာ်က့ခဲအံၤ ယတတဲကဘီယူၤအူထီၣ်အဂ့ၢ်ဘၣ်မ့ၢ်နီၤ. သနာ်က့ဒီးလၢတၢ်အိၣ်ဖှိၣ်လၢ London န့ၣ် အဝဲသ့ၣ်ကအိၣ်ဖှိၣ်ဝဲဒၣ်န့ၣ် ကီၢ်ဟဲဝဲဒၣ်ဘ့ၣ် 20 လၢပကိးဝဲဒၣ် coalition of willing တခါလၢအဝဲသ့ၣ်ကဒုးအိၣ်ထီၣ်ဝဲဒၣ်သုးတဖုလၢကလဲၤပာ်လီၤဝဲဒၣ်ဆူ Ukraine အကီၢ်ဆၢလၢ buffer zone တၢ်မဲာ်ညါ ဟ့ၣ်ကအုးလၢ တၢ်ပတုာ်တၢ်ခးကဲထီၣ်ဝံၤလံ အဝဲဒၣ်တၢ်ဒုးတအိၣ်လၢၤဘၣ်န့ၣ်န့ၣ် Europe တဲဝဲဒၣ်ဒ်လဲၣ်ဒ်လဲၣ်ကဘၣ်လဲၤလီၤ, တလဲၤတသ့ဘၣ်. ဒီးတဲစ့ၢ်ကီးဝဲဒၣ်အမဲရကၤန့ၣ်လၢသုးတဖုအံၤတဘၣ်ဃး NATO ဘၣ်, အတဘၣ်ဃး EU ဘၣ်, အတမ့ၢ် NATO ဘၣ်, တမ့ၢ် EU ဘၣ်, ပကိးဝဲဒၣ်လၢ coalition of willing ပှၤလၢအသူၣ်အိၣ်သးအိၣ်ဒီးပှၤလီၤဆီဆီတဖု rearm ဝဲဒၣ်အသုးသ့ၣ်တဖၣ်န့ၣ် ကမၤဝဲဒၣ်န့ၣ်လီၤ. ဒီးခီဖျိသးလၢတၢ်အိၣ်သးတဂၢၢ်တကျၢၤဘၣ်ခဲကနံၣ်အံၤ ဒီဒူၣ်ဒီထၢတမူတကိးသ့ၣ်လၢတမၤသးညီနုၢ်ဘၣ်နီၤ, စးထီၣ်လၢအဝဲ1940 ဘျဲၣ် လၢဟီၣ်ခိၣ်တၢ်ဒုးခံဘျီဘျီအိၣ်လီၢ်ခံ တၢ်နံၣ် 70 80 န့ၣ် အမဲရကၤန့ၣ် ကဟုကယာ်ဝဲဒၣ် Europe ကွၢ်ထွဲဝဲဒၣ် NATO သ့ၣ်တဖၣ်လၢတ့ထီၣ်ဝဲဒၣ်တုၤခဲကနံၣ်န့ၣ် ဆၢကတီၢ်ဘၣ်လၢအဲၣ်ဒိးပျၢ်စုပျၢ်ခီၣ်လံအဃိဒီး ပျၢ်တပျၢ် လၢအပူၤကွံာ်အါဒီး EU တရၢန့ၣ်ဒီး ပကတဲတမံၤလၢ မံဒိတခၢၣ်ဝဲဒၣ် အဝဲဒၣ်အမဲရကၤန့ၣ်ဒီး ကဲဝဲဒၣ်ခိၣ်တခၢၣ်မးမးလီၤ. တၢ်ကိၢ်တၢ်ဂီၤတအိၣ်ဘၣ်, တၢ်ကိၢ်တၢ်ဂီၤတအိၣ်ဘၣ်. သနာ်က့တုၤလၢခဲခဲအံၤဘျီဒီး အစံးတပ့ၤလၢၤဘၣ်အဖီခိၣ်န့ၣ်နီၤ အဝဲသ့ၣ်အိၣ်ဖှိၣ်ကိးမုၢ်နံၤ မၤမနုၤမၤမတၤဒီး Ursula von der Leyen လၢအကဲဝဲဒၣ် EU အခိၣ် တၢ်ပိာ်မုၣ်ဂၤန့ၣ်မ့ၢ်နီၤ အတဲဝဲဒၣ်လၢ by 2030 2030 န့ၣ် အဝဲသ့ၣ်ကမၤဝဲဒၣ်အစ့န့ၣ် ကသူဝဲဒၣ်အစ့န့ၣ် ထီၣ်ဘးဝဲဒၣ်လၢ အကလီၢ် စ့ Euro နီၤ Euro စ့န့ၣ် အကကွဲၢ်ဃိးကလီၢ်မ့ၢ်နီၤ, အကကွဲၢ်ဃိးကလီၢ်ဘၣ်ဃးလၢ Euro ဒီတပၣ်န့ၣ်လီၤ. တမ့ၢ်ထဲအဲကလံးတဘ့ၣ်ဘၣ်, တမ့ၢ်ထဲ Brazil တဘ့ၣ်ဘၣ်, ဒီတပၣ်န့ၣ် အဝဲသ့ၣ်ကဘၣ်သူဝဲဒၣ်စ့လၢကသူဝဲဒၣ် တၢ်သုးမုၢ်သံၣ်ဘိ တၢ်စုတၢ်ဝဲၤ တၢ်ဒီသဒၢအသးန့ၣ်လီၤ. ဘၣ်မနုၤအဃိလဲၣ်, ခဲခဲအံၤဒီး ပထံၣ်ဘၣ်ဝဲဒၣ်လၢ ဒ်သိးပတဲမဟါကအုန့ၣ် Donald Trump စးထီၣ်ခးဝဲဒၣ်စ့လၢတၢ်သူအီၤလၢ NATO သ့ၣ်တဖၣ်န့ၣ် ထုးလီၤစှၤဝဲဒၣ် သုးခိၣ်သုးနၢ်အလီၢ်အလၤ လၢဘၣ်လဲၤလီၤမူဒါလၢ NATO လၢ Euro ဒီးလဲၤလီၤမူဒါတနီၤလၢမုၢ်ထီၣ်သ့ၣ်တဖၣ်လၢဖုၣ်မုၢ်ဖုၣ်ခီၣ်တရၢန့ၣ်မ့ၢ်နီၤ ထုးလီၤစှၤဝဲဒၣ်အဝဲဒၣ် ပှၤသုးခိၣ်သုးနၢ်အလီၢ်အလၤ လါဘူးလါလဲ လၢကံလၢကျိၣ်အါတလၢအဃိန့ၣ်ဒီး လီၤစှၤလီၤစှၤလံ. ဒီးတၢ်တဂၢၢ်တၢ်တကျၢၤလၢအမဲရကၤကဟးထီၣ်လၢ NATO လိၤလိၤ တဟးထီၣ်လိၤလိၤ. အဃိသတးန့ၣ်ဒီး တုၤလၢ signal ဟဲကဲလံဘျီဒုန့ၣ် ဒ်သိးပတဲန့ၣ် EU န့ၣ် ဖုသ့ၣ်နီၣ်ထီၣ်သး ကဘၣ်မၤဟးထီၣ်က့ ဒီးတၢ်လၢ EU ကီၢ်သ့ၣ်တဖၣ်န့ၣ် အါတၢ်တက့ၢ်န့ၣ် ထံကီၢ်သ့ၣ်တဖၣ်န့ၣ် ဘၣ်ဃးလၢ financial လၢကျိၣ်လၢစ့န့ၣ် အဝဲသ့ၣ်တသူနါစိၤစ့ဘၣ်. ပတဲလၢ credit card နာ်က့န့ၣ် တညီဘၣ် တၢ်ဃ့ဒ့ၣ်ဃ့ကမၣ် တၢ်ဃ့လိၣ်ဃ့ခီစ့သ့ၣ်န့ၣ် တမ့ၢ်တၢ်လၢအညီစ့ၢ်ကီးဘၣ်. သနာ်က့တုၤလီၤလၢတၢ်အိၣ်သးဒ်အံၤအဖီခိၣ်န့ၣ် အဝဲသ့ၣ်ကဘၣ်မၤအါထီၣ်စ့န့ၣ် ဒ်သိးလၢသုတဘၣ်ဒိဝဲဒၣ် ကမျၢၢ်ထံဖိကီၢ်ဖိတၢ်ခိတၢ်သွဲတဂ့ၤန့ၣ် အဝဲသ့ၣ်မၤဝဲဒၣ်ကလဲၣ်နီၤ မၤကျီလီၤဝဲဒၣ်တၢ်သိၣ်တၢ်သီသ့ၣ်တဖၣ်န့ၣ်လၢ တၢ်ဃ့လိၣ်ဃ့ခီစ့လၢ အဝဲဒၣ်လၢ bank မ့ၢ်နီၤ လၢစ့တၢးသ့ၣ်တဖၣ်မ့ၢ်ဂ့ၤ, ဒီးအဝဲဒၣ်ဃ့ဝဲဒၣ်လၢပှၤသထ့သကွဲးအိၣ်ဒီး business သ့ၣ်တဖၣ်န့ၣ် invest လီၤဝဲဒၣ် စံးဘှီယံၤသ့ၣ်တဖၣ်န့ၣ်ဒီးအါထီၣ်ဒီး ခီပညီသ့ၣ်တဖၣ်န့ၣ် ဒ်သိးလၢကကဲထီၣ်တၢ်မၤစၢၤလၢအဝဲသ့ၣ်အဂီၢ်ဒီး ကန့ၢ်ဘၣ်ဝဲဒၣ်စ့အါထီၣ်လၢကမၤအါထီၣ်ဝဲဒၣ်စ့တၢ်ဒီသဒၢဝဲဒၣ်အထံအကီၢ်လၢခါဆူမဲာ်ညါန့ၣ်လီၤ. ဒီးဒ်သိးပတဲန့ၣ် အစဲးခံကတၢၢ်န့ၣ် by 2030 လီၤ. အစဲးခံကတၢၢ်န့ၣ် Euro န့ၣ် ကဘၣ်ဟဲက့ၤထီၣ်ကဒါဝဲဒၣ်လၢ Euro န့ၣ် အခီပညီကွၢ်ထွဲလီၤက့ၤအသးသ့ လၢတလိၣ်ဝဲဒၣ်ဒီးအမဲရကၤဘၣ်န့ၣ်လီၤ. စံးတၢ်န့ၣ်ဒီး အတၢ်န့ၣ်န့ၣ် ယပာ်ဆ့ၣ်ဝဲဒၣ်အစီမံကိန်းန့ၣ်လၢ 5 နံၣ်တုၤလၢအနံၣ် 10 Toyota ယိၤက့ထီၣ်ဝဲဒၣ်အမဲရကၤလီၢ်တန့ၢ်ဘၣ်. ဘၣ်မနုၤအဃိလဲၣ် အမဲရကၤကခၢၣ်ထီၣ်ဝဲ budget သ့ၣ်တဖၣ်န့ၣ် ခဲလၢာ်ခဲဆ့ မ့ၢ်ဟးထီၣ်တပှၢ်တလၢ NATO န့ၣ်ဘျီန့ၣ် အဝဲစ့သ့ၣ်တဖၣ်န့ၣ် ကလီၤစှၤဝဲဒၣ်ရူလီၤ. တၢ်ဒီသဒၢတအိၣ်လၢၤဘၣ်, တၢ်မၤစၢၤတဟဲလၢၤဘၣ်. အဃိန့ၣ် အဝဲသ့ၣ်ကဘၣ်ကွၢ်ထွဲလီၤအသးအဂီၢ်န့ၣ် စံးတၢ်န့ၣ်ဒီး ကဘၣ်ဟဲက့ၤထီၣ်ကဒါဝဲလၢအမဲရကၤလီၢ်လီၤမ့ၢ်နီၤ. ဖဲလၢအမဲရကၤတအိၣ်လၢၤဘၣ်န့ၣ် ကဘၣ် take ဝဲဒၣ် time တၢ်ဆၢကတီၢ်န့ၣ်လၢ 5 နံၣ်ဆူအနံၣ် 10 ဒီးကဘၣ်သူဝဲဒၣ်ကျိၣ်စ့ဒီဒူၣ်အထၢန့ၣ် ကဘၣ်ဆီတလဲဝဲဒၣ်တၢ်သိၣ်တၢ်သီဟံးလိၣ်ဟံးခီစ့မနုၤမတၤသ့ၣ်တဖၣ်န့ၣ်မ့ၢ်နီၤ. မၤဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ် rearm လၢ Euro ဒီးပကိးဝဲဒၣ်လၢ ဘၣ်ဃးဒၣ်လၢ coalition of willing သုးတဒူၣ်န့ၣ် ခဲခဲန့ၣ် ပထံၣ်ဘၣ်ဝဲဒၣ်လၢကီၢ်အဘ့ၣ် 20 လံပာ်ဖှိၣ်အသး အိၣ်ဖှိၣ် ဒီး တမ့ၢ်ဝဲဒၣ်ထဲ EU ဘၣ်. ကီၢ်တနီၤ ဒ်သိးလၢ Canada နာ်က့ ပာ်ယဲၢ်မ့ၢ်နီၤ, Canada နာ်က့န့ၣ် လဲၤပာ်ဃုာ်ပာ်ဂီၢ်က့ၤ အန့ၣ်ဟီဒီးတအိၣ်လၢ EU ဘၣ် ဒ်သိးတဲန့ၣ်မ့ၢ်နီၤ. ဒီးထံကီၢ်သ့ၣ်တဖၣ်န့ၣ်ဟီဒုဒီး အါတက့ၢ်န့ၣ် ဟီဒုးအိၣ်ဒုးအိၣ်လၢ Europe သနာ်က့လၢအကျါတဘ့ၣ်န့ၣ် ပာ်ဝဲဒၣ်ဒီး Canada မ့ၢ်နီၤ, ဒီး Canada န့ၣ် အဝဲ ပှၤတနီၤထိၣ်သတြီၤဝဲဒၣ် Canada ဒီးအမဲရကၤ ဘၣ်ဃးဝဲဒၣ်လၢ ကျိၣ်စ့သ့ၣ်လၢအဝဲ တၢ်စုတၢ်ကဝဲၤန့ၣ် တၢ်စုတၢ်ကဝဲၤဘၣ်ဃးလၢ သုးဂံၢ်ဘါတၢ်စုတၢ်ကဝဲၤသ့ၣ်တဖၣ်မ့ၢ်နီၤ လၢကျိၣ်စ့လၢသုးသ့ၣ်တဖၣ်န့ၣ်န့ၣ် ထိၣ်သတြီၤဝဲဒၣ်ဒီးအမဲရကၤ နလဲၤထိၣ်သတြီၤတသ့ဘၣ်. အဝဲဒၣ်ဘၣ်မနုၤဃိလဲၣ် တၢ်လၢကီၢ်တဘ့ၣ်တဘ့ၣ်န့ၣ် အဝဲအတၢ်သိၣ်တၢ်သီဒီးအတၢ်ပညိၣ်တဒ်သိးဘၣ်. ဒီးအဒိးသန့ၤအသးလၢ situation န့ၣ် တၢ်အမဲရကၤန့ၣ် အဒုၣ်ဒါအိၣ်ဝးမးမ့ၢ်နီၤ ဒီးဂၤတမံၤဒီးအဝဲပၢဟီၣ်ခိၣ်အကဲဘိးအဃိန့ၣ်ဒီး ဘၣ်ကဘၣ်ဂံၢ်ဆူၣ်ဝဲဒၣ်လၢ soft power ဒီး hard power ခဲလၢာ်ခဲဆ့လီၤ. စုကဝဲၤမ့ၢ်ဂ့ၤနီၤ လၢ soft power မ့ၢ်ဂ့ၤ ကဘၣ်ဂံၢ်ဆူၣ် ဒ်သိးလၢအဝဲဒၣ် Canada န့ၣ် အတမ့ၢ်ဝဲဒၣ်ဒ်သိးလၢ အပတီၢ်ဝဲဒၣ်ဒ်သိးလၢ အမဲရကၤဘၣ် အတလိၣ်ဘၣ်စ့ၢ်ကီးတၢ်မုာ်တၢ်စုကဝဲၤဒိၣ်ဒိၣ်မုၢ်မုၢ်ဘၣ် အဒုၣ်အဒါတအိၣ်ဘၣ်တၢ်လၢ Canada ထဲတမံၤလီၤလၢအဝဲကဲဝဲဒၣ် member partner ပှၤမ့ၢ်လဲၤဒီးပိာ်ပှၤခံ ပှၤမ့ၢ်မၤဒီးမၤပိာ်ပှၤခံတန့ၣ်လီၤ. လၢအဝဲအကဘၣ်ပျံၤဘၣ်ဖုး အကစ့ခီလီၤအသး အကပြၢလီၤအသး အကခးလီၤအသး ပှၤတအိၣ်နီတဒူၣ်ဘၣ်. တၢ်လၢ Canada န့ၣ် အံၤစ့လီၤ ပမ့ၢ်တဲန့ၣ် အဒုၣ်အဒါန့ၣ် အမ့ၢ်သးကစးထီၣ်အိၣ်န့ၣ် ကအိၣ်ထီၣ်ဒီးဝဲဒၣ်ခဲကဲလၢအမဲရကၤလီၤ. ဒုၣ်အဝဲပြၢလီၤအသးလၢစံးဘှါယ့ဖဲန့ၣ် တၢ်ခိတၢ်သွဲစံးဘှါယ့ဖဲန့ၣ် ဒီးလၢအဝဲဒၣ်ပှၤကဟံးဒီးအကီၢ်ကဲထီၣ်ဒီး51ဘ့ၣ်ဖဲန့ၣ်အဃိန့ၣ် အစံးတပျံၤအါအါဘၣ် မ့ၢ်ဘၣ်တဲန့ၣ်မ့ၢ်နီၤ. အဃိန့ၣ် မ့ၢ်ကွၢ်တဘျီညါအံၤ လၢတၢ်နံၣ် တမၤသးကြီကြီဘၣ်လၢအဝဲ အမဲရကၤဒီး Canada ပကဲဝဲဒၣ် neighbor country မ့ၢ်နီၤ Mexico ဒီးပတတဲဘၣ်ဘၣ်ဃးပှၤဘၣ်. အဃိသတးဒီး Mexico န့ၣ် ကဲန့ၣ်လီၤ အစံးတပျံၤဘၣ် သနာ်က့ဒီး အဝဲအံၤတၢ်ဆီတလဲဝဲဒၣ်လၢအါမးလၢ Donald Trump မၤဝဲဒၣ်လၢ အထီၣ်ဝဲဒၣ်လၢကီၢ်ခိၣ်ခဲအံၤမ့ၢ်နီၤ အဝဲပတဲဝဲဒၣ်လၢ တၢ်ချၢ ပတတဲလၢအမဲရကၤကီၢ်ဘၣ် ပတဲလၢအမဲရကၤ ကီၢ်ခိၣ်တဂၤအံၤမၤတၢ်လၢဟီၣ်ခိၣ်ချၢဒီတဖျၢၣ်ဒီးတၢ်လီၢ်တတီၤတီၤမၤသးဒ်လဲၣ်. ဒီးအါတက့ၢ်ယတဲဟီန့ၣ် ယတဲဝဲဒၣ်လၢဘၣ်ဃးလၢတၢ်ဒုးတၢ်ယၤသ့ၣ်မ့ၢ်နီၤ စံးဘှါယဲဒီးကပာ်တစဲးတစဲးဖိတပာ်အါဘၣ် အဝဲန့ၣ်တခါလၢပတဲဘၣ်လိာ်သးတဟါညါအံၤ ဒီးပကဘၣ်ကွၢ်ဒံးမ့ၢ်နီၤ တၢ်သီ30န့ၣ်န့ၣ် ဃုနၣ်ရံၣ်တီၢ်ပူၤန့ၣ် Ukraine အၢၣ်လီၤဝဲ ခံနွံလံ ဒီးအဝဲဒၣ် Putin တအၢၣ်လီၤဘၣ် Putin မၤကီမၤခဲသး ဒီဒူၣ်ဒီထၢတဝံၤဒံးဘၣ်အဃိန့ၣ် ပဘၣ်ကွၢ်ဒံး ဒီးတဝံၤဒံးဘၣ်ဒီး ပဘၣ်တဲလိာ်သးဒ်လီၤနီၤ ပက update လိာ်သး လၢခဲကအု ပကထံၣ်လိာ်ကဒီးသးတၢ်ကစီၣ်ခံဘိတဘိ တၢ်ကစီၣ်လီၤဆီစ့ၢ်ကီး ဒီးတၢ်ကစီၣ်လၢ ပကြၢး update လိာ်သးစ့ၢ်ကီးန့ၣ် ပကဟဲတဲလိာ်သးလၢခံကဘိတဘိန့ၣ်လီၤ. ဆၢဂ့ၤဆၢဝါဒၣ်ပှၤကိးဂၤဒိကနၣ်တၢ်ကစီၣ်တဟါညါအံၤ ဒီးတၢ်ဘျုးဒိၣ်မး ဒီးဒိကနၣ်တၢ်ဘျုးဒိၣ်မးလၢသု subscribe ဒီးယထံၣ်ဘၣ်ဝဲဒၣ် subscribe အါထီၣ်ကီးက့ၢ် ဒီးပှ့ၤယတၢ်ပှဲၤထီၣ်ကီးက့ၢ်စးလဲၣ်မက ယတၢ်ပှဲၤထီၣ်ကီးက့ၢ်ဝဲ 24,500 မ့ၢ်နီၤ 24,500 thank you လီၤ. ပကမၤကယီကယီ ပကလဲၤကဘှီဘှီဒ်သိးအဝဲ ကျိၣ်လီၤ ပတမၤချ့ချ့ချ့ဘၣ် ဘၣ်မနုၤဃိလဲၣ် တၢ်ယဲ ယ channel တဘ့ၣ်ယၤထီၣ်အဝဲ subscribe ထီၣ်ကဘဲးလီၤ အတထီၣ်ချ့ချ့ဘၣ် တၢ်မ့ၢ်သး ယဆိကမိၣ်လၢယမ့ၢ်ဟဲအ့ၣ်လိာ်သးဒီးပှၤကညီတဂၤ ယတၢ်ကထီၣ်ချ့ကဲ သနာ်က့ယမၤအီၤမ့ၢ်နီၤ ယကမၤလီၤကဘှီဘှီယီယီယဲဒီး ပကတဲလိာ်သးတၢ်ကစီၣ်လၢအရ့ဒိၣ်ဘၣ်ဃးလၢပှၤထံကီၢ်ထံကီၢ်သဲးတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ကွၢ်ဝဲဒၣ် comment စဲးဖိ Thank you for the update. No problem နီၤ ပကထံၣ်လိာ်သးလၢခဲကအုတၢ်က